အိၣ်ဆူၣ်အိၣ်ချ့ဒီပုၢ်ဝဲၢ်လၢ Facebook ပူၤ မ့ၢ်ဂ့ၤ လၢ YouTube မ့ၢ်ဂ့ၤ လၢဟီၣ်ခိၣ်ဒီဖျၢၣ်, ဒီးဆၢကတီၢ်ခဲခါခဲအံၤ ပကစံၣ်တဲၤတဲလီၤကဒီး ပဝဲဒၣ်မူခိၣ်ကလူးသၢဂၤတၢ်ကစီၣ် ဒီးပတၢ်မၤလိန့ၣ် လဲၤဝဲဒၣ်တုၤလၢနီၣ်ဂံၢ် 14 ဒီး ခဲခါပကစးလဲၤလၢနီၣ်ဂံၢ် 15 န့ၣ်လီၤ. ဒီးတချုးလၢ ပလဲၤဆူပတၢ်စံၣ်တဲၤတဲလီၤဒံးဘၣ်ဆၢကတီၢ် ပဃ့တၢ်ဆိၣ်ဂ့ၤန့ၣ်လီၤ. အိၣ်လၢမူခိၣ်ဘၣ်စီဆှံယွၤစၢ်ဧၢ, စံးဘျုးစံးဖှိၣ်ဂ့ၤ နဘျုးနဖှိၣ်ဒိၣ်မးလီၤ. နအဲၣ်ပှၤကွံပှၤဒိၣ်မး, နပၢၢ်ဆၢနဟုကယာ်ပှၤ, နဟ့ၣ်ဝဲတၢ်မူထူ, နဟ့ၣ်ဝဲတၢ်မူသါသးလီၤကလံၤလၢအဆှံ, နဆိၣ်ဂ့ၤပှၤလၢတၢ်ကိးမံၤဒဲးအပူၤ, နဘျုးတူၢ်ဖှိၣ်ထီၣ်အါဝဲလၢပဂီၢ်ဒိၣ်မးအဃိ တၢ်ဘျုးဒိၣ်မးလီၤ. ပၢ်စီၤအိၣ်လၢမူခိၣ် မံၤဘၣ်တၢ်စံးထီၣ်ပတြၢၤမၤလၤကပီၤ စိၤစိၤဃၣ်ဃၣ်တက့ၢ်. ပၢ်စီၤအိၣ်လၢမူခိၣ်ဧၢ, ဒီးလၢမုၢ်တဟါညါအံၤ ယအဲၣ်ဒိးစံၣ်တဲၤတဲလီၤဒီးနကလုၢ်နကထါလၢအသီတဝီကဒီးလၢမ့ၢ်မူခိၣ်ကလူးသၢဂၤတၢ်ကစီၣ်လၢမ့ၢ်နီၣ်ဂံၢ် 15 န့ၣ်လီၤ. မ်ပၢ်ကစီၣ်ကအိၣ်ဒီးယၤ, ပၢၢ်ဆၢယၤ ကဟုယၤ, ကဟုဘံၣ်ဂံၢ်ယၤ ဘၢဘၣ်လၢ်ယၤ ဟ့ၣ်ယၤတၢ်မူစီဆှံဒီးအိၣ်ဒီးယၤတၢ်စံးတၢ်ကတိၤပူၤန့ၣ်တက့ၢ်. ဒီးမ်ပၢ်ကစီၣ်ကဆိၣ်ဂ့ၤဘၣ်က့ၤစ့ၢ်ကီးဒီးပှၤဒိကနၣ်တၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲးဒီး အိၣ်ဃိန့ၢ်ပှၤဒိကနၣ်တၢ်ဖိသ့ၣ်တဖၣ်အသူၣ်အသး, ဒ်သိးကသ့ၣ်ညါက့ၤတၢ်မ့ၢ်တၢ်တီ ဒီး မ်ပၢ်ကစီၣ်ကမၤစၢၤဘၣ်သုဝဲသ့ၣ်ဒီးကဃုထံၣ်ဂ့ၤတၢ်မ့ၢ်တၢ်တီဒီး တၢ်ကပီၤကသ့အဂီၢ်န့ၣ် မၤစၢၤဘၣ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. အံးလီၤကွၢ်လီၤဘၣ်က့ၤ ယၤမ့ၢ်ဂ့ၤ ပှၤဒိကနၣ်တၢ်ဖိသ့ၣ်တဖၣ်မ့ၢ်ဂ့ၤ သူၣ်ကညီၤသးကညီၤဘၣ်လၢ်က့ၤပှၤဒီးဒိကနၣ်ဘၣ်ယတၢ်ဃ့ဘါထုကဖၣ်ဒီးတူၢ်လိာ်သးကညီၤဘၣ်က့ၤ ယတၢ်ဃ့ လၢမုၢ်တဟါညါတက့ၢ်. လၢနဖိခွါကစၢ်ယ့ၣ်ၡူးခရံာ်မံၤ ယဃ့တၢ်လၢနၤလီၤ. အိၣ်လၢမူခိၣ်ဘၣ်စီဆှံယွၤကစၢ်ဧၢ, အၤမ့ၣ်. ပကစးလဲၤဒီးလၢ ပတၢ်မၤလိ မူခိၣ်ကလူးသၢဂၤတၢ်ကစီၣ်လၢမ့ၢ်ဝဲဒၣ်နီၣ်ဂံၢ် 15 န့ၣ်လီၤ. ဒီးပမၤလိတၢ်မၤလိဒီး လဲၤဝဲဒၣ်ဖးယံာ်လံ. ပသ့ၣ်ညါလၢပတၢ်မၤလိန့ၣ်လဲၤဖးအါလံ. အဃိသတးန့ၣ်န့ၣ် ပကစးလဲၤဒီးဝဲဒၣ်လၢအသီတခါလၢမ့ၢ်ဝဲဒၣ် ယွၤအကလုၢ်ကထါ ဖဲလဲၣ်တတီၤလၢ အတဲဘၣ်ပှၤလိၤလိၤလၢပကဘၣ်ဘူၣ်ထီၣ်ဘါထီၣ်ယွၤလၢတၢ်မ့ၢ်တၢ်တီအပူၤန့ၣ်လဲၣ်. ဒီးဘၣ်ဃးလၢမူခိၣ်ကလူးသၢဂၤတၢ်ကစီၣ်ဒီး ပဃ့ဝံသးစူၤဘၣ်ဒီပုၢ်ဝဲၢ်လၢဒိကနၣ်တၢ်ဖိသ့ၣ်တဖၣ်ကိးဒံနီၢ်ဂၤဒဲးလီၤ. ဒီးမ်နသုကဒိကနၣ်အီၤ တခါတခါလီၤတံၢ်လီၤဆဲး, စးလၢနီၣ်ဂံၢ် 1 န့ၣ်န့ၣ် သုမ့ၢ်ကနၣ်အီၤလီၤတံၢ်လီၤဆဲး, ဒီးတပာ်တပာ်သုမ့ၢ်ကနၣ်အီၤတုၤလၢ အကတၢၢ်န့ၣ်န့ၣ် သုက့ၤပဲာ်ထံနီၤဖးဒီးသု သိၣ်သးကဒါဝဲလၢသုဂီၢ်န့ၣ်သ့လီၤနီၤ. အဃိသတးန့ၣ် နီၣ်ဂံၢ် 15 အီၤန့ၣ် ယွၤအကလုၢ်ကထါဖဲလဲၣ်တတီၤလၢ အတဲဘၣ်ပှၤလိၤလိၤလၢပကဘၣ်ဘူၣ်ထီၣ်ဘါထီၣ် ယွၤလၢတၢ်မ့ၢ်တၢ်တီအပူၤန့ၣ်လဲၣ်. ဒီးပကကွၢ်ဒီးလီၤဖဲလီၤ. ပကကွၢ်သကိးတၢ်အခွဲးအယာ်လၢယွၤဟ့ၣ်လီၤနီၣ်အံၣ်အုစီၤအၤဒၣ် လၢအအိၣ်ဘှံးလၢယွၤအမုၢ်နံၤန့ၣ်တက့ၢ်. ဖးဖဲ 1 မိၤၡ့ ဆၢဒိၣ် 2 ဆၢဖိ 1 ဒီး 3 န့ၣ် သုကထံၣ်န့ၢ်ဖဲန့ၣ်လီၤ. ဒီးမူခိၣ်ဒီးဟီၣ်ခိၣ်ဒီးကယဲၢ်အသုးမုၢ်ဂီၢ်မုၢ်န့ၣ်ဝံၤဝဲခဲလၢာ်လီၤ. 2 န့ၣ် ဒီးလၢမုၢ်နွံနံၤတနံၤန့ၣ် ယွၤမၤဝံၤတၢ်မၤလၢအမၤဝဲဒီးအိၣ်ဘှံးဝဲလၢမုၢ်နွံနံၤတနံၤလၢကယဲၢ်တၢ်မၤလၢအမၤဝဲခဲလၢာ်လီၤ. ဒီးယွၤဆိၣ်ဂ့ၤမုၢ်နွံနံၤတနံၤန့ၣ်ဒီးပာ်စီဆှံအီၤလီၤ. အဂ့ၢ်ဒ်အံၤ, အိၣ်ဘှံးဝဲလၢမုၢ်တနံၤန့ၣ်လၢကယဲၢ်တၢ်လၢအမၤ, အမၤလၢအတ့ဒီးမၤဝဲခဲလၢာ်လီၤ. အဝဲန့ၣ်န့ၣ် ယွၤကလုၢ်ကထါဖဲလဲၣ်တတီၤလၢပကဘၣ်, အတဲဘၣ်ပှၤလိၤလိၤလၢပကဘၣ်ဘူၣ်ထီၣ်ဘါထီၣ်ယွၤလၢ တၢ်မ့ၢ်တၢ်တီအပူၤန့ၣ် မ့ၢ်မုၢ်နံၤဖဲလဲၣ်တနံၤလဲၣ်န့ၣ်န့ၣ်, သုကွၢ်ဖဲ 1 မိၤၡ့ ဆၢဒိၣ် 2 ဆၢဖိ 1 ဒီး 3, ဒီးသုမ့ၢ်ဖးဝဲဒၣ်လီၤန့ၣ်န့ၣ် သုကထံၣ်ဝဲဒၣ်လၢအိၣ်ဘှံးနံၤအမ့ၢ်အတီ လၢကစၢ်ယွၤတ့လီၤန့ၢ်ပှၤန့ၣ်လီၤ. ဒီးတၢ်ဘူၣ်ထီၣ်ဘါထီၣ်လၢ ဘၣ်တၢ်နဲၣ်လီၤနီၣ်အံၣ်အုစီၤအၤဒၣ်လၢကဘူၣ်ထီၣ်ဘါထီၣ်ယွၤလၢအိၣ်ဘှံးနံၤဝံၤအလီၢ်ခံ တဘျုးနံၣ်ညါန့ၣ် ယွၤနဲၣ်လီၤကဒီးပှၤအံၣ်စရ့လးအဖိတဖၣ်ဒ်လဲၣ်. အဃိသတးန့ၣ်န့ၣ် ဖဲနီၣ်အံၣ်အုဒီးစီၤအၤဒၣ်အိၣ်ဘှံးဝဲဒၣ်လၢအိၣ်ဘှံးနံၤဆၢကတီၢ် ဖဲကစၢ်ယွၤတ့လီၤမူခိၣ်ဟီၣ်ခိၣ်တ့လီၤတၢ်ဝံၤန့ၣ်န့ၣ်, မၢဝဲဒၣ်နီၣ်အံၣ်အုဒီးစီၤအၤဒၣ် အိၣ်ဘှံးဝဲလၢမုၢ်နံၤဝဲန့ၣ်ဒီးဘူၣ်ထီၣ်ဘါထီၣ်ယွၤန့ၣ်လီၤ. ဒီးဘၣ်ဆၣ်သနာ်က့လၢနီၣ်အံၣ်အုဒီးစီၤအၤဒၣ်ဟဲလီၤတစိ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 ၤ ဒီးတုၤလီၤလၢထံလုၢ်ဘၢတၢ်ဝံၤအလီၢ်ခံ, ထံလုၢ်ဘၢတၢ်ဝံၤအလီၢ်ခံဟဲလီၤဝဲဒၣ်တုၤလီၤလၢစီၤမိၤၡ့စိၤလၢအံၣ်စရ့လးအစိၤန့ၣ်န့ၣ်, အိၣ်ဘှံးနံၤန့ၣ် လီၤမၢ်တ့ၢ်ဝဲဒၣ်ဖဲန့ၣ်န့ၣ်ဖးယံာ်ညါ, ဒီးလၢခံလီၤန့ၣ် ယွၤဒုးအိၣ်န့ၢ်ဝဲဒီးဝဲဒၣ်ပှၤအံၣ်စရ့လးဖိန့ၣ်လီၤ. ဖးဖဲ 2 မိၤၡ့ အဆၢဒိၣ် 20 အဆၢဖိ 8 ဒီး 11 န့ၣ်, သ့ၣ်နီၣ်ထီၣ်မုၢ်အိၣ်ဘှံးအနံၤလၢနကပာ်စီဆှံအီၤအဂ့ၢ်န့ၣ်တက့ၢ်. နကမၤဘၣ်တၢ် 6 နံၤဒီးမၤနတၢ်ခဲလၢာ်လီၤ. မ့မ့ၢ်မုၢ်နွံနံၤတနံၤန့ၣ် ယွၤနကစၢ် မ့ၢ်ယွၤနကစၢ်အတၢ်အိၣ်ဘှံးအနံၤလီၤ. နဲဒၣ်ဂ့ၤ, နဖိခွါဂ့ၤ, နဖိမုၣ်ဂ့ၤ, နကုၢ်နပှၤပိာ်ခွါဂ့ၤ, နကုၢ်နပှၤပိာ်မုၣ်ဂ့ၤ, နဆၣ်ဖိကီၢ်ဖိအဒၢဂ့ၤ, ပှၤတခီဘီမုၢ်ဖိလၢနပဲတြီအပူၤဂ့ၤ, သုတမၤတၢ်နီတမံၤတဂ့ၤ. အဂ့ၢ်ဒ်အံၤ, 6 နံၤအတီၢ်ပူၤန့ၣ် ယွၤတ့လီၤမူခိၣ်, ဒီးဟီၣ်ခိၣ်, ပီၣ်လဲၣ်, ဒီးကယဲၢ်တၢ်အိၣ်လၢအဝဲသ့ၣ်တဖၣ်အပူၤ, ဒီးအိၣ်ဘှံးဝဲလၢမုၢ်နွံနံၤတနံၤန့ၣ်လီၤ. မၤသးဒ်န့ၣ် ယွၤဆိၣ်ဂ့ၤမုၢ်နွံနံၤတနံၤဒီးပာ်စီဆှံအီၤလီၤ. အဝဲန့ၣ်န့ၣ် ပသ့ၣ်ညါလီၤ. အဝဲအံၤမ့ၢ်ယွၤတၢ်မၤလိာ်လၢ အဟ့ၣ်လီၤပှၤဧ့ၤဘြံၤဖိတဖၣ်ဖဲ အပူၤဖျဲးလၢကုၢ်အလီၢ်ဝံၤအလီၢ်ခံ, ဖဲကစၢၢ်စံနါ အဂ့ၢ်ဒ်လဲၣ်, အံၣ်စရ့လးခဲ အံၣ်စရ့လးလဲၤကဲကုၢ်လၢအဲၤကူပတူးအနံၣ် 400 အတီၢ်ပူၤန့ၣ် တၢ်သ့ၣ်ညါယွၤတအိၣ်လၢၤဘၣ်လီၤ. ဖဲန့ၣ် အံၣ်စရ့လးလဲၤကဲကုၢ်ဝဲဒၣ် လၢကီၢ်အဲၤကူပတူးပူၤန့ၣ်န့ၣ် အနံၣ် 400 ဖဲန့ၣ်န့ၣ် တၢ်သ့ၣ်ညါထူသ့ၣ်ညါယွၤတအိၣ်လၢၤဘၣ်အဃိန့ၣ် ယွၤဒုးသ့ၣ်နီၣ်ထီၣ်က့ၤအီၤတဘျီကဒီးဒီး ကွဲးန့ၢ်အီၤလၢလၢၢ်ဘ့ၣ်ဘၣ်အလိၤ, ယွၤဟ့ၣ်လီၤစီၤမိၤၡ့, စီၤမိၤၡ့က့ၤလီၤဆိဝဲဒီးထံၣ်ဝဲလၢပှၤအံၣ်စရ့လးဖိတဖၣ်ဘါထီၣ်တၢ်ဂီၤအဃိ, အဝဲကွံာ်လီၤကွံာ်ဝဲဒၣ်လၢၢ်ဘ့ၣ်ဘၣ်န့ၣ်လၢ တၢ်သူၣ်ဒိၣ်သးဖျိးအပူၤဒီး တဲာ်ဖးဝဲဒၣ်ခဲလၢာ်လီၤ. ပမ့ၢ်ဖးကဒီးဖဲ 2 မိၤၡ့ ဆၢဒိၣ် 20 ဆၢဖိ 2 န့ၣ် စံးဝဲဒ်အံၤ, ယဲဒၣ်အံၤယမ့ၢ်ယွၤလၢအဒုးဟးထီၣ်ကွံာ်နၤလၢကုၢ်အလီၢ်အဃိ, အိၣ်ဒီးကစၢ်အဂုၤအဂၤတဖၣ်လၢယမဲာ်ညါတဂ့ၤ. ဖဲအံၤဒုးသ့ၣ်ညါပှၤလၢအံၣ်စရ့လးဖိအဂီၢ်န့ၣ်, ဒုးသ့ၣ်ညါပှၤလၢအံၣ်စရ့လးဖိအဂီၢ်န့ၣ် တၢ်ဘူၣ်ထီၣ်ဘါထီၣ်လၢမုၢ်အိၣ်ဘှံးနံၤ မ့ၢ်တၢ်ပနီၣ်လၢယွၤပှ့ၤက့ၤအဝဲသ့ၣ်လၢ တၢ်ကဲကုၢ်အလီၢ်အဃိ အဝဲသ့ၣ်ဘၣ်ဘူၣ်ထီၣ်ဘါထီၣ်ယွၤလၢ အိၣ်ဘှံးအနံၤန့ၣ်လီၤ. ပဝဲဖျါစ့လီၤ. အဝဲန့ၣ် ဝံၤအလီၢ်ခံန့ၣ်န့ၣ် ဖဲလၢလံာ်မိၤၡ့အဆၢဒိၣ် 5 အဆၢဒိၣ် 10 န့ၣ် လံာ်မိၤၡ့, လံာ်မိၤၡ့ ဖဲလၢလံာ် 5 မိၤၡ့ sorry နီၤ, ဖဲလၢလံာ် 5 မိၤၡ့အဆၢဒိၣ် 10, 5 မိၤၡ့အဆၢဒိၣ် 10 န့ၣ်န့ၣ် စီၤမိၤၡ့တချုးသံဒံးဘၣ်အခါန့ၣ်န့ၣ် အဝဲကတိၤဒုးသ့ၣ်ညါ, ဒုးသ့ၣ်နီၣ်ထီၣ်က့ၤဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် ဘၣ်ဃးဒီးတၢ်မၤလိာ်အထံၣ် 10 အဂ့ၢ်န့ၣ်လီၤ. စီၤမိၤၡ့တချုးသံဒံးဘၣ်အခါန့ၣ် မၢလီၤတ့ၢ်ဝဲဒၣ်လီၤ. ဖဲ 5 မိၤၡ့အဆၢဒိၣ် 10 ဆၢဖိ 1 ဒီး 2 အဆၢကတီၢ်ဖဲန့ၣ် ယွၤစံးဘၣ်ယၤ, စိာ်ပျၢ်န့ၢ်လၢၢ်ဘ့ၣ်ဘၣ်ခံဘ့ၣ်လၢနဂီၢ်, လီၤဂာ်လၢအခီၣ်ထံးတဖၣ်, ဒီးဟဲထီၣ်ဆူယအိၣ်လၢကစၢၢ်အလိၤဒီး တ့တလါသ့ၣ်တဖျၢၣ်လၢနဂီၢ်တက့ၢ်. ဒီးယကကွဲးတၢ်ကတိၤလၢတၢ်ဘ့ၣ်ဘၣ်အလိၤ, လၢအအိၣ်ဝဲလၢတၢ်ဘ့ၣ်ဘၣ်အခီၣ်ထံးအလိၤန့ၣ်, လၢနမၤကၢ်အီၤဒီး နဘၣ်ဒၢနုာ်အီၤလၢတလါပူၤန့ၣ်လီၤ. ကစၢ်ယွၤကွဲးန့ၢ်ဝဲဒၣ်တၢ်မၤလိအဘီ 10 လၢလၢၢ်ဘ့ၣ်ဘၣ်ခံဘ့ၣ်အလိၤန့ၣ်န့ၣ်, မၢဝဲဒၣ် စီၤမိၤၡ့ဒၢနုာ်ဝဲဒၣ်လၢတလါအပူၤဝဲဒၣ်ဖဲ တၢ်မၤလိအဝဲအံၤအရ့ဒိၣ်အဃိ ယွၤကွဲးဝဲလၢလၢၢ်ဘ့ၣ်ဘၣ်အလိၤ, တဒ်သိးဒီးတၢ်အထူသနူဘၣ်. တၢ်အထူသနူန့ၣ် ယွၤမၢစီၤမိၤၡ့ကွဲးဝဲ, ဘၣ်ဆၣ်တၢ်မၤလိအဝဲအံၤန့ၣ် ယွၤကွဲးဝဲဒၣ်လၢအစုဒၣ်ဝဲလီၤ. ဒီပုၢ်ဝဲၢ်သ့ၣ်သုဘၣ်သ့ၣ်ညါလီၤနီၤ ဖဲန့ၣ်န့ၣ်. ဘၣ်မနုၤအဃိသတးလဲၣ်န့ၣ်န့ၣ် မ့မ့ၢ်လၢတၢ်ထူသနူဒီးတၢ်လုၢ်တၢ်ပာ်သ့ၣ်တဖၣ်န့ၣ်န့ၣ် ကစၢ်ယွၤမၢဝဲဒၣ်စီၤမိၤၡ့ကွဲး, မ့မ့ၢ်လၢတၢ်မၤလိအဘီ 10 ဝဲန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤအကစၢ်ကွဲးဝဲဒၣ်လၢအကစၢ်စုဒီးမၢဝဲဒၣ်စီၤမိၤၡ့ပာ်လၢတလါအပူၤန့ၣ်လီၤ. ဒီးတၢ်မၤလိလွံၢ်ထံၣ်တထံၣ် ဖဲ 2 မိၤၡ့ ဆၢဒိၣ် 20 အဆၢဖိ 11 န့ၣ် စံးဝဲဒၣ်, အဂ့ၢ်ဒ်အံၤ, 6 နံၤအတီၢ်ပူၤန့ၣ် ယွၤတ့လီၤတၢ်နီၤ, တ့လီၤဝဲဒၣ်မူခိၣ်, ဒီးဟီၣ်ခိၣ်, ပီၣ်လဲၣ်, ဒီးကယဲၢ်တၢ်အိၣ်လၢအဝဲသ့ၣ်တဖၣ်အပူၤ, ဒီးအိၣ်ဘှံးလၢမုၢ်နွံနံၤတနံၤန့ၣ်လီၤ. မၤသးဒ်န့ၣ် ယွၤဆိၣ်ဂ့ၤမုၢ်နွံနံၤတနံၤဒီးပာ်စီဆှံအီၤလီၤ. ယွၤကတိၤတၢ်လီၤတံၢ်လီၤဆဲးလၢ 6 နံၤန့ၣ် တ့လီၤတၢ်, ဒီး 7 နံၤတနံၤန့ၣ် အိၣ်ဘှံးဝဲ, ဒီးပာ်စီဆှံဝဲန့ၣ်လီၤ. ဒီပုၢ်ဝဲၢ်သ့ၣ် ပဘၣ်သ့ၣ်ညါလီၤဝဲ ဖဲလီၣ်ဖျါဆၢဒိၣ် 14 အဆၢဖိ 7 န့ၣ် စံးဝဲဒၣ်, ဘူၣ်ထီၣ်ဘါထီၣ်ပှၤလၢအတ့လီၤမူခိၣ်, ဟီၣ်ခိၣ်, ပီၣ်လဲၣ်, ဒီးကယဲၢ်တၢ်အိၣ်လၢအဝဲသ့ၣ်တဖၣ်အပူၤ. လံာ်စီဆှံတဆၢအံၤစံးဝဲ, ပကဘၣ်ဘူၣ်ထီၣ်ဘါထီၣ်ယွၤလၢအတ့လီၤတၢ်တဂၤန့ၣ်လီၤ. လၢ 6 နံၤအတီၢ်ပူၤန့ၣ် ယွၤတ့လီၤတၢ်, တ့လီၤမူခိၣ်, ဟီၣ်ခိၣ်, ပီၣ်လဲၣ်, ဒီးကယဲၢ်တၢ်အိၣ်လၢအဝဲသ့ၣ်တဖၣ်အပူၤလီၤ. 2 မိၤၡ့ ဆၢဒိၣ် 20 ဆၢဖိ 19 အပူၤန့ၣ် ယွၤတ့လီၤတၢ် 6 နံၤအတီၢ်ပူၤအဃိ, အဝဲ ပဝဲ ပသ့ၣ်ညါနီၤ, အဃိသတးန့ၣ်န့ၣ် ယွၤတ့လီၤတၢ်န့ၣ် 6 နံၤအတီၢ်ပူၤအဃိန့ၣ်န့ၣ် ပသ့ၣ်ညါဖဲအံၤ, ပသ့ၣ်ညါတၢ်ဖဲအံၤလၢ ယွၤတဲဝဲဒၣ်လီၤတံၢ်လီၤဆဲး, တဲဝံၤတဲက့ၤဝဲ တဲဝံၤတဲက့ၤဝဲလၢ ယွၤတ့လီၤတၢ်လၢဃုနံၤဒီး အိၣ်ဘှံးလၢနွံနံၤတနံၤအံၤန့ၣ် မ့ၢ်တၢ်အရ့ဒိၣ်ဝဲဒၣ်လၢ ဝဲဒၣ်ဒိၣ်မးလီၤ. ဒီပုၢ်ဝဲၢ်သ့ၣ်နီၤ ပဘၣ်သ့ၣ်ညါလီၤဖဲနီၤ. အဃိသတးန့ၣ် ပမ့ၢ်ကွၢ်ဒီးဖဲ 1 မိၤၡ့ အဆၢဒိၣ် 2 အဆၢဖိ 1 ဒီး 3 န့ၣ်, ဒီးမူခိၣ်ဒီးဟီၣ်ခိၣ်ဒီး ကယဲၢ်အသုးမုၢ်ဂီၢ်မုၢ်န့ၣ်ဝံၤဝဲခဲလၢာ်လီၤ တဲဝဲ. လၢမုၢ်နွံနံၤတနံၤန့ၣ် ယွၤမၤဝံၤတၢ်မၤလၢအမၤဝဲဒီး အိၣ်ဘှံးလၢမုၢ်နွံနံၤတနံၤလၢကယဲၢ်တၢ်မၤလၢအမၤဝဲခဲလၢာ်လီၤ. ဒီးယွၤဆိၣ်ဂ့ၤမုၢ်နွံနံၤတနံၤန့ၣ်ဒီးပာ်စီဆှံအီၤလီၤ. အဂ့ၢ်ဒ်အံၤ, အိၣ်ဘှံးလၢမုၢ်တနံၤန့ၣ်လၢကယဲၢ်တၢ်မၤလၢအတ့ဒီးမၤဝဲခဲလၢာ်လီၤ. မုၢ်အိၣ်ဘှံးနံၤမ့ၢ်တၢ်သ့ၣ်နီၣ်ထီၣ်က့ၤ ယွၤတ့လီၤတၢ်, ဒီးအိၣ်ဘှံးနံၤကိးနံၤဒဲးလၢပအိၣ်ဘှံးန့ၣ် ပအၢၣ်လီၤအီလီၤလၢပဘၣ်တၢ်တ့ပှၤ ဝဲန့ၣ်န့ၣ် ပမ့ၢ်လဲၤဘူၣ်ထီၣ်ဘါထီၣ်ကစၢ်ယွၤလၢမုၢ်နွံနံၤလၢမ့ၢ်အိၣ်ဘှံးနံၤန့ၣ်န့ၣ် မ့ၢ်ဝဲဒၣ် ပအၢၣ်လီၤအီလီၤက့ၤလၢကစၢ်ယွၤလၢအမ့ၢ်ပှၤလၢအတ့လီၤပှၤ, ကစၢ်ယွၤန့ၣ်အတ့လီၤပှၤ, ဒီးပမ့ၢ်ယွၤအတၢ်, အဃိမုၢ်အိၣ်ဘှံးနံၤန့ၣ် မ့ၢ်ဝဲဒၣ်ယွၤအတၢ်ပနီၣ်လၢအစဲပနီၣ်ဃာ် ပှၤလၢပမ့ၢ်အတၢ်, ဒီးခီဖျိလၢပအိၣ်ဘှံးန့ၣ် ပအၢၣ်လီၤအီလီၤလၢပတူၢ်လိာ်တၢ်ပနီၣ်အဝဲအံၤ, ဒီးပမ့ၢ်အတၢ်လီၤ. ဒီပုၢ်ဝဲၢ်သ့ၣ် ပဘၣ်သ့ၣ်ညါနီၤ. ဒီးတၢ်ပနီၣ်အဝဲအံၤန့ၣ် ပထံၣ်ဘၣ်စ့ၢ်ကီးလၢ 2 မိၤၡ့ အဆၢဒိၣ် 20 အဆၢဖိ 11 အပူၤန့ၣ်လီၤ. ယဃ့စက့လး အဆၢဒိၣ် 20 အဆၢဖိ 12 န့ၣ် အိၣ်ဝဲစ့ၢ်ကီးလီၤ. ဒီးစံးဝဲဒၣ်, အိၣ်ဘှံးနံၤမ့ၢ်တၢ်ပနီၣ်လၢယွၤပာ်စီဆှံပှၤအတၢ်ပနီၣ် တဲဝဲဒၣ်. တၢ်ပာ်စီဆှံစံးတၢ်န့ၣ် အခီပညီမ့ၢ်ဝဲ တၢ်ကူစါယါဘျါ, တၢ်မၤသီထီၣ်, တၢ်တ့သီ, တၢ်မၤကဆှီပှၤအဃိ, ပမ့ၢ်အိၣ်ဘှံးလၢ မုၢ်အိၣ်ဘှံးနံၤလၢအမ့ၢ်မုၢ်နွံနံၤတနံၤန့ၣ် ပကန့ၢ်ဘၣ်တၢ်ကူစါယါဘျါ, တၢ်မၤကဆှီ, တၢ်တ့သီအဃိစံးဝဲဒၣ် သ့ၣ်နီၣ်ထီၣ်, ဖဲ 2 မိၤၡ့ အဆၢဒိၣ် 20 အဆၢဖိ 8 န့ၣ် သ့ၣ်နီၣ်ထီၣ် မ့ၢ်လီၤန့ၣ် ဖးဖဲယဃ့စက့လး အဆၢဒိၣ် 20 အဆၢဖိ 12 တုၤလၢ 20, လီၣ်ဖျါအဆၢဒိၣ် 7 အဆၢဖိ 2 ဒီး 4, မ့ၢ်လီၤလီၣ်ဖျါအဆၢဒိၣ် 9 အဆၢဖိ 4, ဒီးလီၣ်ဖျါအဆၢဒိၣ် 14 အဆၢဖိ 1, ယဃ့စက့လး အဆၢဒိၣ် 9 အဆၢဖိ 4 ဒီး 6, ဒီး 2 မိၤၡ့ အဆၢဒိၣ် 31 အဆၢဖိ 13 ဒီးတုၤလၢ 18. တၢ်ပနီၣ်န့ၣ် ထီဘိန့ၣ် ပှၤစဲပနီၣ်ဃာ်အီၤလၢမဲာ်တူာ်ခိၣ်, လၢမဲာ်တူာ်ခိၣ်န့ၣ် အိၣ်ဒီးခိၣ်နူာ်လၢ မဲာ်ညါတကပၤလၢစံၣ်ညီၣ်တဲာ် တူၢ်လိာ်အၢၣ်လီၤတၢ်န့ၣ်လီၤ. ဒီးမဲာ်တူာ်ခိၣ်ဒိလီၤဝဲပနၢ် ပအၢၣ်လီၤတဝဲဒၣ်, ပတူၢ်လိာ်လၢတၢ်သူၣ်ဒီဖျၢၣ်သးဒီဖျၢၣ်န့ၣ်လီၤ. မ့ၢ်လီၤန့ၣ်န့ၣ် စီၤပီလူးစံးဝဲဒၣ်ဖဲရိမ့ၤအဆၢဒိၣ် 7 အဆၢဖိ 25 န့ၣ်န့ၣ်, ယစံးထီၣ်ပတြၢၤယွၤအဘျုးအဖှိၣ်လၢပကစၢ်ယ့ၣ်ၡူးခရံာ်အဃိလီၤ. မၤသးဒ်န့ၣ်ဒီး ပကစၢ်ဒၣ်ယဲအံၤ မၤသးဒ်န့ၣ်ဒီး ယကစၢ်ဒၣ်ယဲအံၤန့ၣ်န့ၣ် လၢသးန့ၣ်ယမ့ၢ်တၢ်သိၣ်တၢ်သီအကုၢ်အပှၤလီၤ. မ့မ့ၢ်တၢ်ဖံးတၢ်ညၣ်န့ၣ် ယမ့ၢ်တၢ်ဒဲးဘး အတၢ်သိၣ်တၢ်သီအကုၢ်အပှၤလီၤ. အဃိန့ၣ်န့ၣ် တၢ်ဘူၣ်ထီၣ်ဘါထီၣ် အဝဲအံၤ ပကဘၣ်ဘူၣ်ထီၣ်ဘါထီၣ်အီၤလၢသူၣ်လၢသး တၢ်သးအိၣ်, ဒီးပကဘၣ်ပာ်လီၤပသးလၢယွၤအစုပူၤ, ဒီးခီဖျိလၢပဘူၣ်ထီၣ်ဘါထီၣ်ယွၤန့ၣ် ပဃုထၢလၢပကပာ်လီၤပသးလၢယွၤအစုပူၤဒီးအဝဲမ့ၢ်ပကစၢ်လီၤ. လီၣ်ဖျါဆၢဒိၣ် 7 ဆၢဖိ 1 ဒီး 4 န့ၣ် စံးဝဲဒၣ်, ဒီးလၢတၢ်အံၤအလီၢ်ခံ ယထံၣ်ကလူးလွံၢ်ဂၤ ဆၢထၢၣ်လၢဟီၣ်ခိၣ်အနၢၣ်လွံၢ်နၢၣ်ဒီး ဟံးဃာ်ဟီၣ်ခိၣ်ကလံၤလွံၢ်ကျိၤ, ဒ်သိးကလံၤသုတအူဘၣ်ဟီၣ်ခိၣ်မ့ၢ်ဂ့ၤ, ပီၣ်လဲၣ်မ့ၢ်ဂ့ၤ, ထီရီၤသ့ၣ်မ့ၢ်ဂ့ၤန့ၣ်တဂ့ၤ. ဒီးယထံၣ်ကလူးအဂၤတဂၤ အိၣ်ဒီးယွၤလၢအမူဝဲ အိၣ်ဒီးယွၤလၢအမူဝဲအတၢ်စဲပနီၣ်ဃာ်, ဟဲထီၣ်လၢမုၢ်ထီၣ်တခီဒီး ကိးပသူထီၣ်လၢကလုၢ်ဖးဒိၣ်ဒီး စံးဘၣ်အကလူးလွံၢ်ဂၤလၢ တၢ်ဟ့ၣ် စံးဘၣ်ကလူးလွံၢ်ဂၤလၢတၢ်ဟ့ၣ်အမၤအၢဟီၣ်ခိၣ်ဒီးပီၣ်လဲၣ်, ဒီးစံးဝဲဒၣ်တချုးပစဲပနီၣ်ဃာ်ယွၤအခ့အပှၤလၢအမဲာ်တူာ်ခိၣ်အလိၤဒံးဘၣ်ဒီး ဟီၣ်ခိၣ်မ့ၢ်ဂ့ၤ, ပီၣ်လဲၣ်မ့ၢ်ဂ့ၤ, သ့ၣ်မ့ၢ်ဂ့ၤ သုတမၤအၢအီၤတဂ့ၤ. ဒီးယနၢ်ဟူလၢအဘၣ်တၢ်စဲပနီၣ်ဃာ်တဖၣ်အတၢ်ဂံၢ်န့ၣ်, ဒီးမ့ၢ်အအိၣ်ဝဲတကလီၢ် 44,000 လၢကယဲၢ်အံၣ်စရ့လးဖိခွါအဒူၣ်အကျါလီၤ. ဖဲလံာ်စီဆှံတဆၢအံၤစံးဝဲဒၣ်, ယွၤအကလူး တၢ်စဲပနီၣ်ဃာ်ယွၤပှၤဂီၢ်မုၢ်, ဒီးတၢ်ဘူၣ်ထီၣ်ဘါထီၣ်တၢ်ဟ့ၣ်တၢ်ယူးတၢ်ယီၣ်လၢယွၤလၢ မုၢ်နံၤတနံၤလၢ အဝဲသ့ၣ်နံၤဖးသီဒီးပှၤအံၤန့ၣ်, အဝဲသ့ၣ်နံၤဖးသီဒီးပှၤအံၤန့ၣ် မ့ၢ်စ့ၢ်ကီးယွၤအတၢ်ပနီၣ်တခါလီၤ. ပမ့ၢ်ဘူၣ်ထီၣ်ဘါထီၣ်ကစၢ်ယွၤလၢ အမုၢ်အိၣ်ဘှံးအနံၤန့ၣ်ဒီး ပဟ့ၣ်လၤကပီၤ တၢ်ယူးယီၣ်ပာ်ကဲ, ဒီးလၢခံကတၢၢ်န့ၣ် ပကဘၣ်တၢ်စဲပနီၣ်ဃာ်ပှၤလီၤ. ယဃ့စက့လး အဆၢဒိၣ် 20 ဆၢဖိ 19 ဒီး 20, ယဲဒၣ်အံၤ ယမ့ၢ်ယွၤသုကစၢ်လီၤ. လဲၤတၢ်လၢယတၢ်သိၣ်တၢ်သီအပူၤ, ဒီးတိၢ်န့ၢ်ယတၢ်စံၣ်ညီၣ်ဒီးမၤအီၤတက့ၢ်. ဒီးပာ်စီဆှံယအိၣ်ဘှံးနံၤတဖၣ်တက့ၢ်ဒီး, ယကကဲထီၣ်တၢ်ပနီၣ်လၢယၤဒီးသုအဘၢၣ်စၢၤ ဒ်သုကသ့ၣ်ညါလၢယမ့ၢ်ယွၤသုကစၢ်လီၤ. အဃိသတးန့ၣ် ပတၢ်မၤလိလၢ မူခိၣ်ကလူးသၢဂၤတၢ်ကစီၣ် ပတုၤလၢနီၣ်ဂံၢ် 15, ဘၣ်ဃးလၢအိၣ်ဘှံးနံၤလၢပကဘၣ်ဘူၣ်ထီၣ်ဘါထီၣ်ယွၤ, ပကဘၣ်ဘူၣ်ထီၣ်ဘါထီၣ်ယွၤ, ယွၤအကလုၢ်ကထါဖဲလဲၣ်တတီၤလဲၣ်နီၤ, ယွၤကလုၢ်ကထါဖဲလဲၣ်တတီၤလၢပကဘၣ်ဘူၣ်ထီၣ်ဘါထီၣ်ယွၤလိၤလိၤလဲၣ်, ပကဘၣ်ဘူၣ်ထီၣ်ဘါထီၣ်ယွၤဒ်လဲၣ်, ဒီးပကဘၣ်ဘူၣ်ထီၣ်ဘါထီၣ်ယွၤလၢမုၢ်မနုၤတနံၤလဲၣ်, လၢတၢ်မ့ၢ်တၢ်တီဖဲလဲၣ်တခါလဲၣ်န့ၣ်န့ၣ်, ဒီးမုၢ်အဝဲန့ၣ်တကတၢၢ်ဒံးဘၣ်, ဒီးခီဖျိသးလၢတၢ်ဆၢကတီၢ်ယံာ်အါတလၢလံအဃိသတးန့ၣ်န့ၣ်, ပကပာ်ပတုာ်ဆိဘၣ်စၢၤဖဲအံၤလီၤ. ဒီးဒီပုၢ်ဝဲၢ်လၢ မ့ၢ်ဃုသ့ၣ်ညါတၢ်မ့ၢ်တၢ်တီသ့ၣ်တဖၣ်အံၤန့ၣ်န့ၣ်, ဒီးမ့ၢ်ဟဲဒီးလၢနီၣ်ဂံၢ် 16 န့ၣ်န့ၣ်, မ်သုစဲးကနၣ်ဒီးတုၤဒီးလၢကတၢၢ်.